နံၤလၢအဂ့ၤ ဒီပုၢ်ဝဲၢ်တမူတကိး ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ အဝဲဒၣ် တမ့ၢ်တၢ်ကစီၣ်ဘၣ် ယအဲၣ်ဒိးဟဲတဲဝဲ history တခါလၢပှၤတဂၤအဂ့ၢ်, ပှၤတဂၤလၢ တၢ် အဟီၣ်ကဝီၤ ပကတဲမးလၢကဝီၤလၢဟ့ အဟီၣ်ကဝီၤခဲလၢာ် မ့ၢ်တၢ်ဒိတၢ်တဲာ်တခါလၢပှၤသူၣ်ကၢ်သးဘီၣ်, ယကတဲမးလၢ ပှၤဒ့တၢ်ဆဲးနီၣ်လၢကဝီၤလၢဟ့တၢကတၢၢ်တဂၤ, ကတဲမးဒ်န့ၣ်နီၤ, အခိၣ်တီန့ၣ် ပှၤဒ့တၢ်ဆဲးနီၣ်လၢကဝီၤလၢဟ့တၢကတၢၢ်တဂၤ, တမ့ၢ်လၢယအီၣ်မကြၢးဘၣ်, ဒီးတမ့ၢ်လၢယအဲၣ်ဒိး အဝဲဒၣ်တဲဒ်လဲၣ်နီၤ ယအိၣ်ဃူတမ့ၢ်ဘၣ်, ဘၣ်မတၤဒ်လဲၣ် ပထံၣ်ဘၣ်က့ၤ ဖိလံၤစၢၤသွဲၣ်သီလၢခံန့ၣ် ခါခါအံၤန့ၣ် ပှၤဖျိးစိတပှၢ်လီၤ, လၢဒ့တပြၢတၢ်ဒီး လၢကဝီၤလၢဟ့ဒီး အဝဲသ့ၣ်န့ၣ် အမံၤဟူသၣ်ပိ မံၤဟူသၣ်ဖျါ တၢ်အခီၣ်ထံးခီၣ်ဘိန့ၣ် ကဲထီၣ်ဝဲသးလၢ idol တဂၤ လၢအဝဲသ့ၣ်ကွၢ်လိဝဲ, ဒီးလၢဃုာ်ဒီးယၤစ့ၢ်ကီး လၢယအဲၣ်ဒိးဒ့လိဝဲဒၣ်တၢ်, ဒီးစးထီၣ်ဖဲန့ၣ်ဒီး ယစးထီၣ်ဒ့လိတၢ်, တစဲးတမှဲးဖဲပူၤခိၣ်ပူၤနၢ်ဒီး ယမၤသ့နာ်က့ တမ့ၢ်လၢဖျိးစိဘၣ်, အစိၤအဝဲန့ၣ် နံၣ် 2000, ပကတဲမးလၢ 1992 တၢ်စးထီၣ်သး စးထီၣ်ဖဲ 1992, 2000, 2001, 2002, 2003, အဝဲဒၣ်န့ၣ် တၢ်ထုးန့ၢ်ဝဲပှၤသးစၢ်သ့ၣ်တဖၣ်အသးလၢ တၢ်လီၢ်လၢကဝီၤလၢဟ့, လၢပှၤကညီကျါ ပကတဲမးကညီဖိလီၤ, ပတတဲလၢကၠီၣ်တဲၣ်အကလုာ်ဘၣ်, ပမ့ၢ်တဲလၢယိၤကလုာ်ဒီး အဝဲသ့ၣ်အတၢ်သ့တၢ်ဘၣ်ဒုးအိၣ်ဝဲ, ဘၣ်ဆၣ်သနာ်က့ ဖဲန့ၣ်အခါ ဒ်သိးယတၢ်ပလၢၢ်ဘၣ်အသိး ပဟးဘၣ်လၢကစၢၢ်ခိၣ်ကလိကျါ ပဟးဘၣ်လၢ အဝဲကဝီၤပူၤ လၢပမ့ၢ်ပှၤ ဟ့ၣ်မူၤဟ့ၣ်ဒါပှၤတဂၤလၢ ဟးအိၣ်သကိးကျဲးစၢးကရၢဖိလၢကဝီၤလၢဟ့ပူၤဒီး ပထံၣ်ဝဲဒၣ်ပှၤအဝဲန့ၣ် မ့ၢ်ဝဲဒၣ် idol လၢယနီၢ်ကစၢ်အဂီၢ်တကးဒံးဘၣ်လၢပှၤအါဂၤအဂီၢ်န့ၣ်လီၤ. ပှၤမ့ၢ်ထံၣ်န့ၣ် ပှၤကိးဒ်အီၤသရၣ်စီၤဘး ခီစၢၤလၢအိၣ်ဒီးသရၣ်စီၤဘးလဲၣ်ထံၣ်ဃီန့ၣ် ပှၤသးစၢ်ဖိသ့ၣ်တဖၣ်န့ၣ် ပှဲၤပှဲၤ တၢ်လီဆီနီၤ ဖဲန့ၣ်အခါ ဘၣ်မနုၤလဲၣ် ပကတဲမး ပှၤဒ့တၢ်ဖျိးစိတအိၣ်ဒံးဘၣ်ဖဲန့ၣ်, ဒီးပှၤလၢအသးကအိၣ်တၢ်ဒ့န့ၣ် တအိၣ်ဒံးဘၣ်. သရၣ်စီၤဘးတဂၤအံၤလီၤ အဝဲမ့ၢ်ပှၤလၢ အပျးဝဲစုလီၢ်ခီၣ်ခါလၢတၢ်ဒ့လၢ list ပကတဲမး, သနာ်က့အဖှဲးဒုး ယကတဲမးလၢတမ့ၢ်လၢတဂၤဘၣ်မး အိၣ်ဝဲဒၣ်ဒီး အတကိးပကိးလၢ ဂိၤမီၣ်ကီၢ်ပြူ ကိးမးယါန့ၣ်နီၤ တၢ်လၢကီၢ်ပြူဒုး အဝဲဒၣ်အိၣ်လၢမဲၢ်တရံးဒ်သိးသိးလီၤ. သရၣ်စီၤဘးဒီးအိၣ်လၢမဲၢ်တရံးဒ်သိးသိးစ့ၢ်ကီးလီၤ. ဒီးအဝဲအ drama တဂၤန့ၣ် မ့ၢ်ဝဲဒၣ်သုးဖးသူဖဲန့ၣ်အခါ မံၤပိၢ်သၣ်တုၤလီၤ. ဟးဒ့တၢ်လၢကဝီၤလၢဟ့ပူၤ, ဖဲန့ၣ်ပှၤထံၣ်ဒီးပှၤကးဝဲဒၣ်, အဝဲဒၣ်န့ၣ် တမ့ၢ်ထဲလၢဟးဒ့တၢ်လၢကဝီၤလၢဟ့ပူၤဘၣ်, ဟး campaign လၢကစၢၢ်ခိၣ်ကလိကျါဒီးတၢ်ဒ့တဖျၢၣ်န့ၣ် တူၢ်ဆါသးတဖၣ်ညါ လၢတၢ်သးခုကစီၣ်အဂီၢ်, အဝဲလဲၤကိးပူၤကိးတီၤဒဲး အဝဲန့ၣ်မ့ၢ်အတၢ်ဂ့ၤ, ယတအီၣ်မၢတြၢၤဘၣ်. ဘၣ်ဆၣ်လၢအတၢ်အဲၣ်တီဒုးပတဲတဘၣ်ဘၣ်, မ့ၢ်အဂၤပှဲၤဆံလဲၣ်ဒုးပတကျၢၤဘၣ်မး. သနာ်က့သ့ၣ်ဂ့ၤ အဝဲဒၣ်န့ၣ်မ့ၢ်ပှၤလၢအဂၢၢ်ကျၢၤ, မ့ၢ်မုၣ်ကနီၤဒုးကွၢ်အီၤဂ့ၤဒီဒူၣ်လီၤ. မ့ၢ်အပီဝဲပှဲၤဂၤပှဲၤဂၤဝဲတၢ်တပီၢ်ခံဘၣ် ပတသ့ၣ်ညါဘၣ်နီၤ. အဝဲဒၣ်န့ၣ်မ့ၢ်တၢ် background တခါ တၢ်လၢအပူၤကွံာ် story တခါလၢယအဲၣ်ဒိးဟဲပာ်ဖျါထီၣ်က့ၤ လၢ ခါအံၤန့ၣ် ပဖိပလံၤသ့ၣ်တဖၣ်လဲၤဆူအမဲာ်ညါ လဲၤဆူပမဲာ်ညါဖးယံၤဖးယီၤလံ. ဘၣ်ဆၣ်အစိၤဖဲန့ၣ်တအိၣ်ဘၣ်နၤဧၢ ဒီပုၢ်ဝဲၢ်နီၤ, လၢကဝီၤလၢဟ့အပူၤတအိၣ်ဘၣ်. ပှၤဒ့တၢ်ပှၤကလဲၤအဲၣ်အီၤလိာ်သးဒီးလံာ်အတၢ်ဒ့န့ၣ်, ပကတဲမးလိဆိတၢ်သးဝံၣ်ဒူၣ်န့ၣ် ဒ့ဝဲဒၣ်လီၤကရဲပြးကိးဖျၢၣ်ဒဲး, ဒီးတၢ်သးဝံၣ်ခဲလၢာ်ခဲဆ့ အဝဲန့ၢ်ဝဲဒၣ် earring ဒီး ပကတဲအ melody သ့ၣ်တဖၣ်န့ၣ် အန့ၢ်ဝဲခဲလၢာ်ခဲဆ့, အဝဲန့ၣ်တၢ်လၢအပူၤကွံာ်တ့ၢ်လံ 25 နံၣ် စှၤကတၢၢ်လၢအပူၤကွံာ်, ယအဲၣ်ဒိးတဲ, နမၢဒ့ခါအံၤဒီးသးတူၢ်တဘၣ်လၢၤဘၣ်တဲယၤ, သးတကၠီၤလိသးကၠီၤလိသးတူၢ်တဘၣ်ဘၣ်, ယတနာ်အီၤဘၣ်. တၢ်လၢပှၤလီၢ်လံၤန့ၣ် ကဘၣ်သ့ဒံး တၢ်မ့ၢ်ဒၣ်တပျးလီၤတၢ်သ့တၢ်ဘၣ်ဘၣ်. အဝဲဒၣ်န့ၣ် မ့ၢ်ဝဲဒၣ်တၢ်စးထီၣ်ခီၣ်ထံးခီၣ်ဘိလၢကျဲးစၢးကရၢဖိသ့ၣ်တဖၣ် youth คนรุ่นใหม่ သ့ၣ်တဖၣ် ကအဲၣ်တၢ်ဒ့ထံၣ်ဝဲဒၣ် သရၣ်ဒဲနံယၤ ပကိးလၢသရၣ်စီၤဘးအီၤလၢညါ ပှၤတကိးဒဲနံယၤဘၣ်. ပှၤသ့ၣ်ညါလၢစီၤဘးလၢ အယုၢ်မံၤကန့ၣ်, သနာ်က့အပၢ် အမိၢ်ယုၢ်န့ၢ်အီၤမံၤလၢ Daniel အဝဲဒၣ်န့ၣ် စးထီၣ်ဖဲန့ၣ်န့ၣ် ပှၤဖိသၣ်ဖိဒံသ့ၣ်တဖၣ်စးထီၣ်မၤလိက့ၤတၢ်ဒ့ထံၣ်အီၤလၢ စတဲးလၢခီစၢၤလၢကစၢၢ်ခိၣ်န့ၣ် နစၢၢ်လီၤဒီးပံာ်တဘ့ၣ်လီၤ. မၤကပီၤမ့ၣ်အူဖိတဖျၢၣ်လၢညါပသွ့ အံၤ ကိးဝဲဒၣ်တကံကၠီၣ်ဖးယိၣ်အခါန့ၣ်နီၤ နသွ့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 လီၤ နအိးထီၣ်ဖၠူၤဖၠူၤ ကပီၤထီၣ်ဒီးဘၣ်မၤဒီးယံာ်နၤစံလၢအဒၢဖီလာ်ပူၤန့ၣ် အဝဲန့ၣ် သရၣ်ဒဲနံယၤ အတၢ်ဂ့ၤ အတၢ်ဂ့ၤဒ်ယတတဲဘၣ်မး မ့ၢ်တဲလၢအတၢ်ဂ့ၤဝဲခီကီၢ် ကပာ်ထီၣ်ထီဘၣ်ဖုးအသး ပတတဲလၢအတၢ်ဂ့ၤဘၣ်. ဘၣ်မတၤဒ်လဲၣ် အတၢ်ထုးန့ၢ်ဝဲဒၣ် သးစၢ်လၢခံတစိၤအသးလၢကမၤလိတၢ်ဒ့ခါအံၤ ဖိသၣ်လၢကဝီၤလၢဟ့ပူၤဖျိးကၠိဝဲဖးယံၤဖးထီလံန့ၣ်လီၤ. စးထီၣ်ခီၣ်ထံး တစိၤဒီးတစိၤ ဆှၢဃီၤလီၢ်ဃုာ် ဒ်သိးပှၤဃ့တၢ်ဖိန့ၣ်ဧါနီၤ ဃ့ဃ့ဃ့ စံၣ်စံၣ်စံၣ်ဘျီဒီး တုၤလၢတၢ်ပနီၣ်န့ၣ် ဟ့ၣ်လီၤက့ၤတကိးတဂၤ တကိးဃ့ဒီးအမၤသးဒ်န့ၣ် လၢယတၢ်အိၣ်ဖှိၣ်တီၤပျၢ်ဒ့အပူၤစ့ၢ်ကီးခါအံၤ ဖိမုၣ်ဖိခွါလၢအဒ့တၢ်ဖျိးစိအိၣ်လံ လၢမဲၢ်ဆီးပူၤတလိၣ်တဲလၢၤဘၣ် လၢနိဘိတလိၣ်တဲဘၣ် ပတီၢ်ထီနီၢ်ပှၤခဲလၢာ်ခဲဆ့နီၤ လၢကဝီၤလၢဟ့ပူၤဒီးလၢကဝီၤကိးကဝီၤဒဲး ပကတဲမး ကံမဲ စးလနိၣ် ပၢ် မဲဟီစီၤ ဆၠ့ရၢ တပူၤတပြၢး တဲလၢၤဘၣ်နီၤ လၢတနီၤတရံးတပၤသ့ၣ်တဖၣ် အခီၣ်ထံးခီၣ်ဘိတၢ်စးထီၣ်အသးန့ၣ် ဘၣ်မတၤဒ်လဲၣ် ပှၤမ့ၢ်တဲန့ၣ် ပှၤတသ့ၣ်ညါဘၣ် ဒီပုၢ်ဝဲၢ်မ့ၢ်တၢ်နီၢ်ကီၢ် ဖဲန့ၣ်အခါန့ၣ် concert ကအိၣ်ထီၣ်န့ၣ် ပှၤဟဲဝါတဖၣ်ညါန့ၣ် မ့မ့ၢ်လၢကစၢၢ်ခိၣ်န့ၣ် တၢ်ဒ့တဖျၢၣ်လီၤ. တဖျၢၣ်လီၤန့ၣ် အမၤဝဲဒၣ်သ့. အဝဲမ့ၢ် idol တဂၤလၢအဟ့ၣ်ဒုးဆူၣ်ထီၣ်ဝဲ ပုၢ်ဖိဝဲၢ်ဖိပှၤဖိသၣ်လၢခံတစိၤ လီၤတစိၤဒီးတစိၤ တုၤလၢ ပကတဲမးတုၤလၢအလံၤလံ တုၤလၢ Daniel အလံၤအစိၤခါအံၤန့ၣ် ဖျိးကၠိဖးဒိၣ်. ဖဲန့ၣ်အခါတၢ်သူၣ်ကဲသးကဲတအိၣ်ဘၣ်. ဖဲလၢထံၣ်ဝဲဒၣ်စီၤဘး ပကိးမးလၢသရၣ် Daniel အတၢ်စုသ့ခီၣ်ဘၣ် နီၤ ပထံၣ်ဘၣ်လၢ stage ဖးဒိၣ် လၢသုး ဒုးအိၣ်ထီၣ် အဝဲဒၣ် concert ဖးဒိၣ် အဝဲထီၣ်ဒ့တၢ် ဒီးပှၤ အိၣ်ဝဲဒၣ် စီၤဘးကီၢ်ပြူ အဝဲတဂၤယကိးမံၤတဘၣ်လၢၤဘၣ်နီၤ အဝဲဒ့တွဲဒၣ်သၢဂၤလီၤ. Bass တဖျၢၣ်ဒီး lead တဖျၢၣ်ဒီး drum တဖျၢၣ်လီၤ. ဖဲန့ၣ်အဆၢကတီၢ် ဒီးမ့ၢ်တၢ်လၢအထုးန့ၢ်ယသးစ့ၢ်ကီးဒီး ယကျဲးစၢးမၤလိဒီးတုၤလၢယဒ့တၢ်သ့ တစဲးတမှဲးတမ့ၢ်သ့အါဒ်သိးအီၤဘၣ်နီၤ. အဃိသတးန့ၣ် တၢ်ဝဲပသမၢတသ့ဘၣ်လၢပှၤလၢအကဲဒိၣ်ကဲတဲာ်တဂၤနီၤ, လၢစးထီၣ်လၢအခီၣ်ထံးလံၤလံၤ လၢအဝဲဒၣ် ကဲထီၣ်ဝဲသးသဟီၣ်စး ကစၢၢ်ကလိညါပဟးပဘၣ်ဝံဒီးထၢၣ်ပလဲၤတၢ်ဖးယံၤ နကလဲၤခရံာ်အိၣ်ဖျဲၣ် Christmas တီၤတီၤန့ၣ် လၢထံသးနီၤလၢ အိၣ်ကွၢ်မတၤသ့ၣ်န့ၣ် ပဟးမုာ်ယဲနီၤ ဒီးတမူတကိးသ့ၣ်တဖၣ် အဝဲဒၣ်န့ၣ် ဟးတဲနံၤကီၢ်ကးဂုာ်ပတၢ် အဃိသတးန့ၣ် ပှၤလၢအတၢ်အိၣ်မူလၢ အလုၢ်ဒိၣ်ပှ့ၤဒိၣ်န့ၣ် အဘၣ်တၢ်ဆိၣ်ဂ့ၤ အဒိးန့ၢ်ဘၣ်တၢ်ဆိၣ်ဂ့ၤ. ပမ့ၢ်ထံၣ်က့ၤအတၢ်အိၣ်မူခါအံၤန့ၣ် ပကသ့ၣ်ညါ အဝဲဒၣ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် အဝဲ တၢ်ဂံၢ်တၢ်ဘါဒီးတၢ်ဆၢကတီၢ်ဒီးတၢ်ကူၣ်ဘၣ်ကူၣ်သ့ဒီး ဂံၢ်ဘါသ့ၣ်တဖၣ်ဟ့ၣ်လီၤဆိဝဲဒၣ်အဃိသတးန့ၣ် အဝဲဒိးန့ၢ်က့ၤတၢ်ဆိၣ်ဂ့ၤ ဒီပုၢ်ဝဲၢ်သ့ၣ်နီၤ. ပမၤတၢ်ဂ့ၤပထံၣ်တၢ်ဂ့ၤလီၤ. ဒီးယကတဲအါထီၣ်တစဲးဖိနီၤ အဝဲဒၣ်န့ၣ် မ့မ့ၢ်လၢယသ့ၣ်ညါန့ၣ် အဝဲဒၣ်ဒီတံၤဒီသကိးတယၤ ဖဲန့ၣ်အခါဒီးယမၤသး ယဲဒၣ်န့ၣ် ပှၤနီၢ်ဆံး ဆံးနာ်က့ ပကတဲယၤလဲၣ် ပှံၤတဲာ်ချဲးလံတကံ အဝဲဒၣ်ဆံးနာ်က့ ပ့ၢ်တမှံယလီၤ ပီၢ်လီၤသးခံဒီးအီၤဒီး ယလဲၤခးအီၣ်ညၣ်ဒီးလၢသူမှဲကျိမးမး အဝဲဒၣ်န့ၣ် ယူၤသူမှဲကျိန့ၢ်တပှၢ်လီၤ. ယူၤထုးထီၣ်ညၣ်တဟါတဟါန့ၣ် ကၢ်ကီၢ်ဘ့ၣ်ဘၣ်တကၢ်ကံလိဘၣ် ထီဘိ. အဃိသတးန့ၣ် ယဲယပီၢ်ထံတသ့ဘၣ် အဝဲဒၣ်မၤလိယၤစ့ၢ်ကီးလၢသူမှဲကျိ အတၢ်ယူၤခးအီၣ်ညၣ် ညၣ်ပျ့ၤတဖၣ်န့ၣ် ထုးထီၣ်ဝဲဒီးညၣ် ပတဲညၣ်မိၢ်ဧါမတၤဒ်လဲၣ် န့ၢ်ဝဲခဲလၢာ်လီၤဒီးညၣ်ဂုၢ်. အဝဲန့ၣ်မ့ၢ်တၢ်လၢယသ့ၣ်နီၣ်က့ၤ ယဘၣ်သးတဲဝဲဒၣ်ပှၤတဂၤလၢ အအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢ ကၠီၣ်တဲၣ်ကိးဝဲမံၤဖိကထိ အိၣ်ဒီးတၢ်အိၣ်မူလၢအဘၣ်ထံးဒီးပှၤဂုၤပှၤဂၤလၢ အကကဲထီၣ်သးသဟီၣ်လၢကခးထီၣ်ကီၢ်ခးဆူညါ လၢစၢၤသွဲၣ်သီသ့ၣ်တဖၣ်အဂီၢ်. တကမၣ်ဘၣ် တဲဒ်န့ၣ် ဒီပုၢ်ဝဲၢ်နီၤ, တအိၣ်နီတဂၤဘၣ်လၢညါ ပထံၣ်ဘၣ်က့ၤလၢခံတစိၤတစိၤဒီးအိၣ်ဒီဒူၣ်ထီၣ်က့ၤ, ဒီးခါခါအံၤအိၣ်က့ၤဒီးတၢ်ပြၢလၢစတဲးအဖီခိၣ်လၢ ကဝီၤဆူကီၢ်တၢ်သ့ၣ်, ပှၤဒ့တၢ်ဖိသ့ၣ်တဖၣ်လဲၤပြၢဝဲဒၣ်တုၤလၢစတဲးဖးဒိၣ်လၢထံကီၢ်အဝဲဒၣ်န့ၣ် လၢပှၤကညီဖိန့ၣ်လီၤ ပကတဲနီၤ, ယကတဲထဲလၢ ကဝီၤလၢဟ့လီၤ မ့မ့ၢ်တဲလၢ က့မဲလၢ ဆ့ငါသ့ၣ်တဖၣ်ဒုးအိၣ်လံနီၤ, အိၣ်လံပသ့ၣ်ညါ, ဘၣ်ဆၣ်သနာ်က့ ဖဲကဝီၤလၢဟ့ဖဲပအိၣ်တၢ်လီၢ်န့ၣ် သးခံတခါစးထီၣ်ဝဲသးလၢ ပှၤကိးဝဲဒၣ်လၢဖးစီၤဘးတဂၤ သရၣ်စီၤဘး မ့တမ့ၢ်ဘၣ်သရၣ်ဒဲနံၤလၢ ခးကနံၣ်အံၤလၢအမံၤ လၢအမိၢ်ပၢ်ယုၢ်ညီတဖျၢၣ်နီၤ, ဒီးတၢ်ဆိၣ်ဂ့ၤဒီးပိာ်ထွဲထီၣ်အခံစ့ၢ်ကီးန့ၣ်လီၤ. တမ့ၢ်လၢ ယဟဲအိၣ်ဘူးအိၣ်တံၢ်ဒီး ယတပတြၢၤမ့ၢ်ဘၣ် မ့ၢ်အတၢ်ဂ့ၤသ့ၣ်တဖၣ် ပဘၣ်ဂုာ်ကျဲးစၢးတဲလၢပှၤတၢ်ဂ့ၤသ့ၣ်တဖၣ်, ကဲထီၣ်ပှၤကညီန့ၣ် ပမ့ၢ်ဃုထံၣ်လိာ်သးလၢတၢ်လီၤတူာ်လီၤကာ်ဒုး အဝဲဒၣ်န့ၣ် တမ့ၢ်ကဲထီၣ်တၢ်အဲၣ်ဘၣ် ပကတဲမးလိၤလိၤနီၤ. အဝဲမ့ၢ်ပှၤလုၢ်ဒိၣ်ပှ့ၤဒိၣ်တဂၤ လၢသးစၢ်အဂီၢ် လၢကဝီၤလၢဟ့အပူၤ အဝဲဒၣ်န့ၣ် ယအုၣ်သးဘူၣ်ဒီးယကတိၤဒူဒူဘူၣ်န့ၣ်လီၤ. တမ့ၢ်ထဲယၤဘၣ်နီၤ, တဂၤဂၤပှၤစံးဝဲဒၣ် ယလဲၤက့ၤတၢ်လီၢ်တၢ်ကျဲလၢ ကစၢၢ်ခိၣ်ကလိကျါလၢ အူကွဲၤတၢ်ပၢလၢ လၢဟ့တၢ်ပၢ ပှၤစံးဝဲသရၣ်စီၤဘး, နကိးသရၣ်ဒဲနံၤ ပှၤတသ့ၣ်ညါ ပှၤသ့ၣ်ညါသရၣ်စီၤဘးန့ၣ် ပှၤဒ့တၢ်ထံဆါ တဲဝဲဒၣ် ဖဲဒ့တၢ်တဘျီဘျီပလဲၤကွၢ်ဒီး ဒီးမ့ၢ်ကဒါယၢၤ လံာ် မုၢ်ကံတၢ် ကၠီတဲကိးဝဲ မုၢ်ကံတၢ်နီၣ်ဂံၢ် 1 လၢ အပာ်ဖျါထီၣ်သးဖဲ 1999, 99 တုၤလၢ 2000 အဝဲန့ၣ် တၢ်ပာ်ဖျါထီၣ်ဝဲန့ၣ် မတဂၤမ့ၢ်သမၢတဘူၣ်ဘၣ်လၢကညီဖိကျါ အဝဲဒၣ်န့ၣ် ကဲထီၣ်က့ၤသးသဟီၣ်လၢ ပှၤကါဃၢၤဂီၢ်ဒီဒူၣ်ဒီထၢ, ယၤနာ်က့ တုၤလၢယဟံၣ်ဖိဃီဖိအိၣ် ယဆီၣ်ထွဲယဖိ, တၢ်မ့ၢ်ဒၣ်ယဖိခွါန့ၣ် ယဖိမုၣ်န့ၣ် အဒ့တၢ်မး ဒ့ keyboard တဂၤ ဒ့ guitar တဂၤ, ယဖိခွါဆိကမိၣ်သးလၢကမၢဒ့လံာ်ဒီး အဝဲပှၢ်တနၢ်တအိၣ်ဘၣ် ပတဲဒ်လဲၣ်နီၤ ပမၢဆူၣ်တသ့ဘၣ် ပဘၣ်ကွၢ်လၢ တၢ်အိၣ်သးလၢအဝဲဒၣ်ဝါသနာအကြိုက်ဝဲဒၣ်နီၤ. အဃိသတးန့ၣ် ပှၤအဂ့ၢ်လၢယကဟဲတဲတနံၤညါ မ့ၢ်ဝဲဒၣ်သရၣ်ဒဲနံၤ အမံၤလၢညါလၢစီၤဘး, အဃိသတးန့ၣ် မ့ၢ်ဝဲဒၣ် idol တဂၤလၢ သးစၢ်သ့ၣ်တဖၣ် စၢၤသွဲၣ်သီသ့ၣ်တဖၣ်အဂီၢ်စးထီၣ်ဖဲ အဝဲစးထီၣ်ဒ့တၢ်သီသီလၢလၢဟ့ဒီတဘ့ၣ်ညါ အဝဲဟးဝးတရံးဝဲဝံၤန့ၣ် တၢ်သ့တၢ်ဘၣ်ဒီးတၢ်ဂုာ်ကျဲးစၢးကဲထီၣ်က့ၤဝဲအသးလၢကဝီၤလၢဟ့ တုၤဝဲဒၣ်လၢမုၢ်မဆါတနံၤအံၤန့ၣ်လီၤ. တမ့ၢ်ထဲလၢ ပတဲထဲလၢသရၣ်ဒဲနံၤအတၢ်ဂ့ၤတမ့ၢ်ဘၣ်, သရၣ်လၢအသိၣ်လိထီၣ်ဝဲအပျဲၢ်ဒီးကၠိဖိသ့ၣ်တဖၣ်လၢ အအိၣ်ဒီးတၢ်ဂုာ်ကျဲးစၢးလၢကဖျိးစိသ့ၣ်တဖၣ် ဆူအဖီခိၣ်ဖီခိၣ်ဖီခိၣ်သ့ၣ်တဖၣ်န့ၣ် အဝဲလဲၤဝဲတပတီၢ်ဒီးတပတီၢ်နီၤ. ဘၣ်ဆၣ်သနာ်က့ တၢ်လၢယအဲၣ်ဒိးန့ၣ် တၢ်စး အဲၣ်ဒိးတဲန့ၣ် တၢ်စးထီၣ်အသးဆိကတၢၢ်န့ၣ် မ့ၢ်ဝဲဒၣ် စီၤဘးဒဲနံၤ အတၢ်ဂုာ်ကျဲးစၢးဒီးပျးလီၤဝဲတၢ်သ့တၢ်ဘၣ်သ့ၣ်တဖၣ်လၢယိၤကျါမ့ၢ်ဂ့ၤ လၢကညီကျါမ့ၢ်ဂ့ၤ, အဝဲန့ၣ် ပှၤလၢအကွၢ်ယတၢ်ဂီၤမူမ့ၢ်ပာ်ဒီး ပှၤလၢအဒ့သကိးဘၣ်တၢ်ဒီးသရၣ်ဒဲနံၤ ဒ်သိးကီၢ်ပြူ ဒ်သိးသုးဖါသူတဂၤန့ၣ် ကသ့ၣ်ညါက့ၤဝဲဒၣ် memory အဝဲဒၣ် history လၢအပူၤကွံာ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်မ့ၢ်တၢ်တီခဲလၢာ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.